ဒီပုၢ်ဒီဝဲၢ် ဂီၤလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်ကဒီး, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ လီၤတိၢ်လီၤဆီဒိၣ်ဒိၣ်မုၢ်မုၢ်တအိၣ်ဘၣ် ဘၣ်ဆၣ်သနာ်က့ ဘၣ်ထွဲဘၣ်ဃးလၢကညီဖိတကပၤ လၢ မီၤစိရိၤတၢ်စုဆူၣ်ခီၣ်တကးဒီးတၢ်အိၣ်သးသ့ၣ်တဖၣ်အဖီခိၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတခါန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒၣ်ဒီး KNU ဒူသထူၣ်ကီၢ်ရ့ၣ်အပူၤ ပသ့ၣ်ညါဝဲဒၣ်လၢ သထူၣ်ကီၢ်ဆၣ်ဒီးဘ့လ့ကီၢ်ဆၣ်န့ၣ် တၢ်ခးသံက့ၤ တၢ်ခးဝဲသံဝဲဒၣ် မီၤစိရိၤစုဒုၣ်စုတီၤဖီလာ် ပြည်သူ့စစ် ခံဂၤဒီးဘၣ်ဒိဝဲဒၣ်တဂၤအဂ့ၢ် တၢ်ဂ့ၢ်တခါ, ဒီးတၢ်ဂ့ၢ်ဝဲန့ၣ် ပူၤကွံာ်အသးလၢကဲထီၣ်သးဖဲလါယူၤလံ 26 သီန့ၣ် 2025, ဒီးတၢ်ကစီၣ်ခံခါတခါန့ၣ် ပကလဲၤကဒါက့ၤဝဲတၢ်ဂ့ၢ်တၢ်ကျိၤလၢဘၣ်ထွဲဘၣ်ဃးဝဲဒၣ်ဒီးချၢၣ်လွံၢ်ထူၣ်ကီၢ်ရ့ၣ် လၢတၢ်သ့ၣ်ညါဝဲဒၣ်လၢ မီၤစိရိၤတၢ်သူတၢ်စုဆူၣ်ခီၣ်တကးအဃိ တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးတၢ်ဟးဂူာ်ဟးဂီၤအိၣ်ထီၣ်ဝဲလၢကညီဖိအကျါဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးမ့မ့ၢ်တၢ်ဂ့ၢ်တၢ်ကျိၤ တၢ်ကစီၣ်လၢဘၣ်ထွဲဘၣ်ဃးလၢထံဒိၣ်ခိၣ်ယီၤထံဒိၣ်နူယီၤခါန့ၣ်ဒီး ပတတဲလၢအဂ့ၢ်ဘၣ်မ့ၢ်နီၤ. ဘၣ်မနုၤအဃိလဲၣ် တၢ်စူၤခါဒီးထံဒိၣ်လီၤနီၤ, တၢ်စူၤခါဒီးထံဒိၣ်ထီၣ်ဝဲလီၤ. တၢ်စူၤခါဒီးထံတလီၤသ့ဘၣ် ဒီပုၢ်ဒီဝဲၢ်မ့ၢ်နီၤ, တၢ်ကိၢ်ခါဒီးမ့ၣ်အူလဲၤတၢ်လီၤ. လၢအပူၤကွံာ် ပထံၣ်ဘၣ်ဝဲဒၣ်လၢ အဝဲဒၣ်ဝ့ၢ်ဖၣ်အၣ် မ့ၣ်အူလဲၤတၢ်ခါဒီးပပာ်လီၤ. ဘၣ်ဆၣ်သနာ်က့လၢခံ ပှၤတနီၤနီၤက့ၤတုၤဒီးတဲဝဲဒၣ်လၢတၢ်လၢဝ့ၢ်ဖၣ်အၣ်န့ၣ် မ့ၣ်အူလဲၤဒ်န့ၣ် ကိးမုၢ်နံၤဒဲးလီၤ. ဒီးတမ့ၢ်တၢ်လီၤတိၢ်လီၤဆီနီတမံၤဘၣ်နီၤ, ပှၤတဲလၢတၢ်ကစီၣ်ပူၤဒီးလီၤပျံၤလီၤဖုးတဲဝဲဒ်န့ၣ်အိၣ်စ့ၢ်ကီးဒီးမ့ၢ်လီၤ. ဒီးအံၤစ့ၢ်ကီးဒီးထံဒိၣ်ခိၣ်ယီၤစ့ၢ်ကီးလၢဝ့ၢ်ဖၣ်အၣ်ပူၤလၢကီၢ်တၢ်မ့ၢ်တၢ်လီၤဆီနီတမံၤစ့ၢ်ကီးဘၣ်, မ့ၢ်ဒၣ်ကိးနံၣ်ဒဲးအသိး ထံဒိၣ်ခိၣ်ယီၤဒ်လၢလီၢ်အသိးလီၤမ့ၢ်နီၤ. အဃိတၢ်န့ၣ် ပတတဲလၢအဂ့ၢ်ဘၣ်. ပကတၢ်ခါန့ၣ်ဒီးဒိးသန့ၤအသးလၢ ခိၣ်အနံၣ်ဆၢတပၤဒီး အလဲၤလၢအဂ့ၢ်ဝီမ့ၢ်နီၤ, ပကလဲၤလၢဘၣ်ဃးလၢတၢ်အိၣ်သးလၢကညီဖိလၢ အဝဲဘၣ်ဃးထံရူၢ်ကီၢ်သဲးဂ့ၢ်ဝီဒီးပှၤဂ့ၢ်ဝီခွဲးယာ်ဒီး အဝဲဒၣ်ဘၣ်ဃးဝဲလၢ ဒုးယၤဂ့ၢ်ဝီတပၤတၢ်အိၣ်သးမ့ၢ်နီၤ. အဃိဒၣ်န့ၣ် ပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒ်အံၤမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒၣ်ဒ်အံၤ, အဝဲတၢ်ဂ့ၢ်န့ၣ် တဲဝဲဒၣ်ဒ်အံၤမ့ၢ်နီၤ, KNU ဒူသထူၣ်ကီၢ်ရ့ၣ် သထူကီၢ်ဆၣ်အပူၤ KNLA သုးက့နီၣ်ဂံၢ် 1 တၢ်ပၢဟီၣ်ကဝီၤမ့ၢ်တဲမ့ၢ်နီၤ, ဘၣ်ဆၣ်သနာ်က့ မ့မ့ၢ်လၢပယီၤတၢ်ကွဲးဒီးပယီၤကကွဲးလၢ မွန်ပြည်နယ် တပၤလီၤ. ခီပညီဒီးအိၣ်ဝဲဒၣ် တလၢၤဒီးကညီအိၣ်ယီသးဒ်န့ၣ်မ့ၢ်နီၤ, လၢတလၢၤတၢ်ပာ်ပနီၣ်တလၢၤ ပယီၤတကွဲးဝဲလၢတလၢၤ မွန်ပြည် ဝဲပကညီတၢ်ပာ်ပနီၣ်ဒီး ပကွဲးလၢပကညီ ပကိးလၢပကညီတၢ်ပၢလီၤမ့ၢ်နီၤ. ဒီးဒူသထူၣ် လၢပသ့ၣ်ညါဝဲဒၣ်သထူကီၢ်ဆၣ်မ့ၢ်နီၤ လၢအမ့ၢ်ဝဲ KNLA သုးက့ 1 တၢ်ပၢဟီၣ်ကဝီၤ ဆၢကတီၢ်ဖဲလါယူၤလံ 26 သီ 2025 အနံၤ ဟါလီၤခီ 5 နၣ်ရံၣ်အဆၢကတီၢ်န့ၣ် ဖဲကိးဒၣ်လၢ ပတ့ၣ်ယိနီၤ ကိးဒၣ်လၢ ပတ့ၣ်ယိသဝီန့ၣ် ဖဲဖဲန့ၣ်အိၣ်ဝဲဒၣ်ဒီး ဆိုင် တဖျၢၣ်လၢကိးဒၣ် King Pin နီၤ, ဆိုင် မံၤန့ၣ်ကိးဒၣ်လၢ King Pin, ဆိကမိၣ်ကမ့ၢ်ဝဲ company တခါမ့ၢ်နီၤ, King Pin company တအိၣ်မ့ၢ်နီၤ, ကိးဒၣ် King Pin အဝဲ ဆိုင် တဖျၢၣ်န့ၣ် အဝဲတၢ်သ့ၣ်ညါဝဲလၢ မီၤစိရိၤစုဒုၣ်စုတီၤဖီလာ် ပြည်သူ့စစ် အပှၤခံဂၤလၢအမံၤမ့ၢ်ဝဲဒၣ် သန်းဇော်ဦး ဒီး အောင်ကိုဝင်း, ပှၤခံဂၤအံၤန့ၣ် အဝဲသ့ၣ်လဲၤထုးထီၣ်ဝဲဒၣ်စ့အခါ ဟဲက့ၤလၢကျဲအခါန့ၣ် တၢ်သ့ၣ်ညါလၢတၢ်ပၢၢ်ဆၢ သုးပာ်ဖှိၣ်ခးသံကွံာ်အဝဲသ့ၣ်န့ၣ်လီၤ. ဟီၣ်ကဝီၤဖိတဖၣ်စံးဝဲဒၣ် ပှၤခံဂၤအံၤ ဘၣ်ဖဲလဲၤထုးထီၣ်စ့ဝံၤ ဟဲက့ၤတုၤဝဲဒၣ်ဖဲ ကိးဒၣ်လၢ ပတ့ၣ်ယိအသဝီပူၤလၢကိးဒၣ်လၢ အဝဲ အခြေခံပညာအထက်တန်းကျောင်း ပယီၤန့ၣ် ကိးဝဲဒၣ်သ့မးနီၤ, အခြေခံပညာအထက်တန်းကျောင်း ဒီးတၢ်လၢတၢ်ကၠိဒီး အခြေခံ တၢ်လၢကၠိဒီးတၢ် မ့မ့ၢ် အခြေခံ ဒီးကတီၤစိကၠိ ကတီၤစိကၠိမ့ၢ်နီၤ, ပမ့ၢ်တဲတၢ်ကတိၤလၢန့ၣ် ကဲဝဲဒၣ်တီၤထီကၠိခီၣ်ထံးဖဲန့ၣ်, ဖဲကျဲဖးဒ့ဖဲန့ၣ်, ဟဲက့ၤဝဲဒၣ်ဖဲပတ့ၣ်ယိသဝီမ့ၢ်နီၤ, ပှၤတနီၤဒုးကအိၣ်ဘၣ်ဖဲန့ၣ် အသနာ် ပတ့ၣ်ယိသဝီ ပတ့ၣ်ယိသဝီ, အဝဲကျဲဖးဒ့ဖဲန့ၣ်န့ၣ် ဘၣ်တၢ်ခးဝဲသ့ၣ်ဘူးဘူးဖဲန့ၣ်ဒီးသံဝဲဒၣ်န့ၣ်လီၤ. ဒီးတၢ်သ့ၣ်ညါစ့ၢ်ကီးလၢပှၤခံဂၤအံၤန့ၣ် မ့ၢ်ဝဲဒၣ်နီၤ ပှၤလၢသံခံဂၤအံၤ မ့ၢ်ဝဲဒၣ်သုးမီၤစိရိၤအပှၤလၢဘၣ်တၢ် သုးမီၤစိရိၤမၢဝဲ ဒီးကဲဘျုးကဲဖှိၣ်လၢသုးမီၤစိရိၤအဂီၢ်ဒိၣ်မး ခီဖျိမီၤစိရိၤအသုးလၢဟဲအိၣ်ဆီလီၤအသးဖဲ ပတ့ၣ်ယိသီခါဖၠၣ်ကရၢၢ်ပူၤ အိၣ်ယီဃုာ်အသးဒီး ပြည်သူ့စစ် အပှၤသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်ဝဲန့ၣ်န့ၣ်လီၤ ပှၤခံဂၤဘၣ်တၢ်ခးသံအီၤန့ၣ်လီၤ. ဒ်န့ၣ်အသိးစ့ၢ်ကီးတဲဝဲဒၣ် ဆၢကတီၢ်ဖဲလါယူၤလံ 26 သီ 2025 အနံၤ ကဘၣ်ဝဲဒၣ်ဖဲဟါလီၤခီ 7 နၣ်ရံၣ်အဆၢကတီၢ် တနံၤဃီဖဲန့ၣ်လီၤမ့ၢ်နီၤ, လၢဘံလ့ကီၢ်ဆၣ်လၢကိးဒၣ်လၢ ဒီယွၤ ကိးယဒီယွၤကံယွၤမ့ၢ်နီၤ, ပယီၤကိးဝဲဒၣ်ဒီယွၤသဝီဖဲဖဲန့ၣ် သုးမီၤစိရိၤစုဒုၣ်စုတီၤဖီလာ် ပြည်သူ့စစ် လၢအမ့ၢ်ဝဲဒၣ် စီၤဘၣ်ခဲး အဝဲမ့ၢ်ကညီဖိလီၤ. ဒီးအသးနံၣ်အိၣ်န့ၣ် 49 နံၣ်ပှၤအံၤ, ဒီးပှၤအံၤမၤတၢ်လၢမီၤစိရိၤအစုဒုၣ်စုတီၤဖီလာ်ဒီးမၤခဲတၢ်လၢမီၤစိရိၤအဂီၢ်အဃိ တၢ်သ့ၣ်ညါဝဲဒၣ်လၢပှၤတၢ်ပၢၢ်ဆၢသုးပာ်ဖှိၣ်အပှၤခံဂၤဟဲဒိးစဲးကဲးဒီးလဲၤနုာ်လီၤခးအီၤလၢဟံၣ်ကရၢၢ်ပူၤ, ဖဲပှၤလဲၤနုာ်လီၤလၢဟံၣ်ကရၢၢ်ပူၤအခါန့ၣ် အဝဲသ့ၣ်ညါချုးဒီးအဝဲတဖိဃ့ၢ်အခါ, ဘၣ်ဆၣ်သနာ်က့ တၢ်ခးအီၤဘၣ်ဒိဝဲဒၣ် အစုဒီးအဟၢဖၢဒီး ပှၤဆိကမိၣ်လၢအသံအဃိ ပှၤတၢ်ပၢၢ်ဆၢဖိခံဂၤန့ၣ် ကရီဒီးထီၣ်စဲးကဲးဒီးဟးထီၣ်ကွံာ်ဝဲလၢအချ့န့ၣ်လီၤ. လၢခံတၢ်သ့ၣ်ညါဘၣ်ဝဲဒၣ်လၢ မီၤစိရိၤစုဒုၣ်စုတီၤဖီလာ် အဝဲလၢပသ့ၣ်ညါဝဲဒၣ်လၢ ပြည်သူ့စစ် လၢအအိၣ်ဖဲဒီယွၤသဝီဖဲဘံလ့ကီၢ်ဆၣ်လၢအမ့ၢ်စီၤဘၣ်ခဲအံၤန့ၣ် အဝဲတသံဘၣ်မ့ၢ်နီၤ ဘၣ်ဒိဝဲဒၣ် ဒီးအဃိဒီးအဟံၣ်ဖိဃီဖိသ့ၣ်တဖၣ်ဆှၢအီၤဆူ မော်လမြိုင် တပ်စားဟံၣ်ဒီးဆၢကတီၢ်ခဲအံၤကူစါယါဘျးအသးအဖၢမုၢ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤ တၢ်ကစီၣ်လၢသုးက့တၢတပၤ ဒီးပကလဲၤက့ၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ဘၣ်ထွဲဘၣ်ဃးဒီးလၢချၢၣ်လွံၢ်ထူၣ်ကီၢ်ရ့ၣ်မ့ၢ်နီၤ လၢမဟါဒုဒုးယၤတၢ်ကစီၣ်ဒီးဝံၤလံခဲအံၤ ပကလဲၤကဒါက့ၤဝဲလၢကမျၢၢ်တၢ်အိၣ်သးတပၤမ့ၢ်နီၤ. တၢ်ဂ့ၢ်တၢ်ကျိၤခိၣ်တီန့ၣ် ဘၣ်တၢ်ကွဲးလီၤဒုန့ၣ် page န့ၣ် ဟဲလီၤဝဲဒၣ်လၢကညီဒီကလုာ်စၢဖှိၣ်ကရၢ KNU တၢ်ကစီၣ်လိၤလိၤလီၤ. တၢ်ဂ့ၢ်တၢ်ကျိၤန့ၣ်ကွဲးဒ်အံၤ လၢတနံၤအတီၢ်ပူၤ သုးမီၤစိရိၤခးလီၤဝဲကျိဖးဒိၣ် ခဲလၢာ်ခဲဆ့န့ၣ် 274 ဖျၢၣ်လၢတနံၤအတီၢ်ပူၤလီၤမ့ၢ်နီၤ. ဒီးဟဲတ့ၢ်လီၤစ့ၢ်ကီးဝဲမ့ၣ်ပိၢ်ဃုဖျၢၣ်လၢကဘီယူၤဒီး ခးသံကွံာ်ဝဲကမျၢၢ်ဖိတဂၤ လၢတၢ်ကမၣ်တအိၣ်ဘၣ်အဂ့ၢ်န့ၣ်လီၤ. တၢ်ဂ့ၢ်ဒ်န့ၣ် တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဝဲဒၣ်ဖဲလါယူၤလံ 28 သီ အဝဲ 2025 အနံၤနံၣ် လၢ KNU လီၢ်ခၢၣ်သး KNU ကညီဒီကလုာ်စၢဖှိၣ်ကရၢ ချၢၣ်လွံၢ်ထူၣ်ကီၢ်ရ့ၣ် လၢအမ့ၢ်ဝဲဒၣ်မူကီၢ်ဆၣ်အပူၤဖဲ 2025 နံၣ် လါယူၤလံ 25 သီ တနံၤဃီအတီၢ်ပူၤ သုးမီၤစိရိၤ တၢ်ခးပနီၣ်ဆူကမျၢၢ်ဖိဒူသဝီပူၤ ခးလီၤဝဲကျိဖးဒိၣ်ချံခဲလၢာ်န့ၣ် 274 ဖျၢၣ်ဒီး ဟဲတ့ၢ်လီၤဝဲမ့ၣ်ပိၢ်ဃုဖျၢၣ်န့ၣ်လီၤ. လၢန့ၣ်အမဲာ်ညါဖဲတလါအံၤ လါယူၤလံ 27 သီအနံၤစ့ၢ်ကီးန့ၣ် မၤသံကွံာ်ဝဲဒၣ်ကမျၢၢ်ဖိတဂၤ လၢအတၢ်ကမၣ်တအိၣ်ဘၣ်န့ၣ်လီၤ. ဖဲ 2025 နံၣ် လါယူၤလံ 25 သီ မီၤစိရိၤ ခးလီၤကျိဖးဒိၣ်ချံလၢ အလီၤတဲာ်ဘၣ်ဆူ အညၣ်စု ကိးဒၣ်လၢအညၣ်စု သဝီ 62 ဖျၢၣ် ခးလီၤဝဲဒၣ်လၢအညၣ်စုသဝီန့ၣ် 62 ဖျၢၣ်, ဒီးယံာ်တဲၣ်ကိသဝီဒ်န့ၣ် ယံာ်တဲၣ်ကိသဝီ, ယံာ်တဲၣ်ကိသဝီဒီးနီၣ်ကိသဝီ, နီၣ်ကိသဝီ အဘၢၣ်စၢၤန့ၣ် 52 ဖျၢၣ်, ဒီးကိးလၢကညီထံလီၤဃံၤ ကိးဝဲဒၣ်လၢ ငရဲကရင်မ့ၢ်နီၤ, ငရဲကညီထံလီၤဃံၤ အဝဲသဝီပယီၤထံလီၤဃံၤ လၢမ့ၢ်ဝဲဒၣ်ငရဲဗမာ, ခီပညီန့ၣ် ငရဲကရင် ငရဲဗမာ သဝီခံဖျၢၣ်န့ၣ်မ့ၢ်နီၤ, သဝီခံဖျၢၣ်န့ၣ်အီၤဒ်န့ၣ် ခးလီၤဝဲဒၣ် 21 ဖျၢၣ်, မုၢ်ထီၣ် ကိးဒၣ်လၢမုၢ်ထီၣ်တီၤစုတကပၤအီၤဒ်န့ၣ် အဝဲသဝီမုၢ်နုာ်တီၤစု ဒီးသဝီမုၢ်ထီၣ်တီၤစုန့ၣ် ခးလီၤဝဲ 31 ဖျၢၣ်, မယါစ့လ့ မယါစ့လ့ မယါစ့လ့သဝီဒ်န့ၣ် မယါစ့လ့သဝီ နိတီၤသဝီ အဘၢၣ်စၢၤန့ၣ် 28 ဖျၢၣ်, လဲပၣ်သဝီန့ၣ် 32 ဖျၢၣ်, ကကၠံစ့ ကိးဒၣ်လၢကကၠံစ့ ပယီၤကိးဝဲဒၣ် ပှၤကညီကွဲးထီၣ်ကွဲးလၢ ကကၠံစ့ဒ်န့ၣ်မ့ၢ်နီၤ, ကကၠံစ့ ကကၠံစ့ သဝီဒီး ကိးဒၣ်ဒိၣ်တီ သဝီအဘၢၣ်စၢၤအီၤဒ်န့ၣ် 18 ဖျၢၣ်, ဟီၣ်ခိၣ်ဂီၤ ကိးဒၣ်လၢငွေထွေးစု ဟီၣ်ခိၣ်ဂီၤသဝီန့ၣ် 22 ဖျၢၣ်ဖဲန့ၣ်, ကညီမျက်ရည် သဝီ ဒီးပယီၤမျက်ရည်သဝီ ကရင်မျက်ရည် ဗမာမျက်ရည်သဝီန့ၣ် အဝဲဖဲန့ၣ် ခံဖျၢၣ်ဘၢၣ်စၢၤန့ၣ် ဃိးဖျၢၣ်ခးလီၤဝဲခဲလၢာ်န့ၣ်, ဃိးဖျၢၣ်ဖဲန့ၣ် ဒီးခဲလၢာ်မ့ၢ်ပာ်ဖှိၣ်န့ၣ် ခဲလၢာ်ခဲဆ့န့ၣ် 274 ဖျၢၣ်န့ၣ်လီၤ. တဲဝဲဒၣ် တကးဒံးဘၣ် သုးမီၤစိရိၤဟဲတ့ၢ်လီၤမ့ၣ်ပိၢ်လၢကဘီယူၤလီၤတဲာ် ဘၣ်ဖဲဃိးထူရိၣ် ကိးဒၣ်လၢ အူဘ့ၣ်ဆူၣ်နီၤ, ဃိးထူရိၣ် အူဘ့ၣ်ဆူၣ်သဝီ, ဒီးထံပူၤလူၢ် ကိးဒၣ်ထံပူၤလူၢ် လၢမ့ၢ် ရေတွင်းကုန်း အဝဲန့ၣ်ကွဲးထီၣ်ကိးတမ့ၢ်လီၤ, ရေတွင်းကုန်း သဝီဘၢၣ်စၢၤန့ၣ် ခံဖျၢၣ်, လဲပၣ်သဝီပူၤန့ၣ် ခံဖျၢၣ်, လၢငနွါစ့ၣ်သဝီဒီး အညၣ်ဆူၣ် သဝီအဘၢၣ်စၢၤအီၤဒ်န့ၣ် ခံဖျၢၣ်ခဲလၢာ်ဟဲတ့ၢ်လီၤဝဲမ့ၣ်ပိၢ်ဃုဖျၢၣ်န့ၣ်လီၤ. လၢန့ၣ်အမဲာ်ညါဖဲ 2025 နံၣ် လါယူၤလံ 27 သီ သုးမီၤစိရိၤလၢအမ့ၢ်ဝဲဒၣ်ခီၣ်သူးရ့ၣ် ခလရ 60 တၢ်တီခိၣ်ရိၣ်မဲဖီလာ် ကမျၢၢ်သုး ပြည်သူ့စစ် အသုးဖိတဂၤ ခးသံကွံာ်ဝဲကမျၢၢ်ဖိလၢအမ့ၢ် ကိးတ့ၢ်ကိ လၢအတၢ်ကမၣ်တအိၣ်ဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ, ဒီးပမ့ၢ်ကွၢ်လၢပကညီဟီၣ်ကဝီၤစ့ၢ်ကီးန့ၣ် တၢ်သံတၢ်ပှၢ်တၢ်စုဆူၣ်ခီၣ်တကးန့ၣ် လီၤပျံၤလီၤဖုးမ့ၢ်နီၤ. အခဲဒုးပသ့ၣ်ညါလၢယိၤကီၢ်ဒီး Cambodia ဒီးအတၢ်ဂ့ၢ်အီၤဒုးန့ၣ် အဝဲန့ၣ်ပတတဲလၢအဂ့ၢ်လၢၤဘၣ်. အဝဲသ့ၣ်န့ၣ်ထံကီၢ်အိၣ်ခံဘ့ၣ်လၢာ်လီၤ. အီၣ်ကုအီၣ်ပှဲၤလီၤမ့ၢ်နီၤ. အီၣ်ကုအီၣ်ပှဲၤလီၤ. အဝဲသ့ၣ်တၢ်ဂုၤလီၤသး တၢ်သူၣ်လီသးကွံဒီး အဝဲန့ၣ်မ့ၢ်ဝဲဒၣ် ပကတဲလၢတမ့ၢ်လၢထံရူၢ်ကီၢ်သဲးဒုးယၤဘၣ်. ခီဖျိလၢအဝဲဒၣ်လီၤဘၣ်ဒီသၣ် အဝဲတၢ် ဂ့ၢ်တၢ်ကျိၤဒၣ်သ့ၣ်ဒုးလိာ်သးလီၤ. အဃိန့ၣ်အီၤဒ်န့ၣ် ပတတဲလၢအဂ့ၢ်ဘၣ်မ့ၢ်နီၤ. အဃိန့ၣ် မ့မ့ၢ်လၢပကညီဖိတၢ်အိၣ်သးအီၤဒ်န့ၣ် ပကတဲလၢတၢ်ဂုာ်ထံဂုာ်ကီၢ်လၢ အဝဲတၢ်မၤနၢၤတၢ်စုဆူၣ်ခီၣ်တကးဒီးတၢ်ပၢဆှၢဂ့ၤအဃိန့ၣ် ပလဲၤလၢပကညီတၢ်ကစီၣ်လီၤ. သနာ်က့ဒီးလၢယိၤတၢ်ကစီၣ်ပာ်အီၤဒ်လဲၤဝဲလၢယိၤတၢ်ဂ့ၢ်လီၤမ့ၢ်နီၤ. အဃိန့ၣ် အဝဲတၢ်ကဲဘျုးကဲဖှိၣ်လၢပကညီဖိအီၤဒ်န့ၣ် ပကွၢ်န့ၣ် တမ့ၢ်လၢအအိၣ်နီတမံၤစ့ၢ်ကီးဘၣ်အဃိန့ၣ် ပတယအဲၣ်ဒိးကနၣ်ဃုာ်စ့ၢ်ကီးဘၣ်မ့ၢ်နီၤ. အဝဲသ့ၣ်ဒုးလီၤဝဲလၢအကျိၤအကျဲန့ၣ် တၢ်လၢပယိၤပယီၤဒီးကမံၤကမဲာ်ဘၣ်န့ၣ် တမ့ၢ်လီၤဆီလိာ်သးဒိၣ်ဒိၣ်ဘၣ်မ့ၢ်နီၤ ဒီပုၢ်ဒီဝဲၢ်. အဃိတၢ်ဒီးဒ်န့ၣ် အဝဲခဲခဲမး မၤသးဒ်သိးအဝဲ ယိၤန့ၣ် ပမ့ၢ်တဲန့ၣ် ကကဒီး အဝဲ မၤ ပကတဲမးလၢတၢ်ကတိၤလၢလၢာ်န့ၣ် ဒ်သိးလၢပှၤဆဲးဂ့ၤထီၣ်က့ၤအသးတစဲး ဒ်သိးလၢအဲၣ်ဝဲကီၢ်ပယီၤဖိနီၤ. ပမ့ၢ်က့ၤကွၢ်လၢပသ့ၣ်ညါထွဲလၢအပူၤကွံာ်မ့ၢ်နီၤ ဒ်သိးလၢညါ ကၣ်စနဘူရံမးန့ၣ် မၤသံဝဲကညီဖိန့ၣ် ဒီဒူၣ်ဒီထၢစ့ၢ်ကီးလီၤမ့ၢ်နီၤ. ဒွဲၣ်သံမၤတရီတပါပိာ်မုၣ်ပိာ်မၢၤ ဒီးလီၤဆီဒၣ်တၢ်ပှၤလၢဟဲအိၣ်ဘၣ်နိၣ်ဖိဒဲကဝီၤသ့ၣ်တဖၣ်သုကသ့ၣ်ညါလီၤမ့ၢ်နီၤ. ဖဲဒဲကဝီၤစးထီၣ်သီန့ၣ် ယိၤန့ၣ်မၤတၢ်အၢအၢန့ၣ်မ့ၢ်နီၤ လဲၤမၤသံဝဲညီလၢလၢပူၤလ့ပူၤန့ၣ် အဝဲမၤတရီတပါဝဲဒီဒူၣ်. ဘၣ်ဆၣ်သနာ်က့န့ၣ် တၢ်သ့ၣ်တဖၣ်န့ၣ် ပပျဲပူၤတသ့ဘၣ်မ့ၢ်နီၤ. ဘၣ်အခါလၢအဝဲသ့ၣ်အီၤဒ်န့ၣ် အတၢ်ဂ့ၢ်တၢ်ကျိၤလီၤ. အဃိန့ၣ် ပတပူၤန့ၣ်လၢပခိၣ်နူာ်ဘၣ် သ့ၣ်တၢ်ဂ့ၢ်သ့ၣ်ကစၢ်ဆဲးဒၣ်ဝဲ အဝဲန့ၣ် တၢ်လၢအရ့ဒိၣ်အီၤဒ်န့ၣ် လၢပကညီဖိ အဃိတၢ်န့ၣ်လီၤ. ပကညီဖိတပၤလၢကီၢ်ပူၤတပၤနီၤ တၢ်တအိၣ်တယံာ်ဘၣ် ဒီးဘၣ်ဃ့ၢ်အိၣ်တမှံ ဃ့ၢ်အိၣ်တပျီၤမ့ၢ်နီၤ. တၢ်ဆၢကတီၢ်ခဲအံၤန့ၣ် မ့တမ့ၢ်လၢ social media အခ့ဒိၣ်ဒိၣ်မုၢ်မုၢ်ဘၣ်န့ၣ် ဒီပုၢ်ဒီဝဲၢ်ပသ့ၣ်ညါလၢ အဝဲ ယိၤနာ်က့သ့ၣ်န့ၣ် တမ့ၢ်လၢအကဘၣ်သးတူၢ်လိာ်ဝဲဒၣ်ပှၤဘၣ်ကီဘၣ်ခဲဒိၣ်ဒိၣ်မုၢ်မုၢ်စ့ၢ်ကီးဘၣ်. အီၣ်ဘၣ်မ့ၢ်တအိၣ်ဘၣ်န့ၣ် တတူၢ်လိာ်ဝဲစ့ၢ်ကီးဘၣ်မ့ၢ်နီၤ. မ့ၢ်တဲလိၤလိၤန့ၣ် ဘၣ်မနုၤအဃိလဲၣ် ခီဖျိလၢခဲ social media အခ့မ့ၢ်ဂ့ၤ ဒီးတၢ်အိၣ်သးလၢထံရူၢ်ကီၢ်သဲးအဂ့ၢ်အဝီသ့ၣ်တဖၣ်န့ၣ် အဝဲသ့ၣ်နာ်က့ဘၣ်ပာ်သးသ့သ့ဘၣ်ဘၣ်စ့ၢ်ကီးလီၤမ့ၢ်ဒ်န့ၣ်မ့ၢ်နီၤ. Okay ဒ်လဲၣ်ဒ်လဲၣ်ဟီဒုဒီး တၢ်လီၤဆီတအိၣ်ဘၣ် အဝဲဒၣ်အဃိန့ၣ် ပလဲၤလၢပကညီတၢ်ဂ့ၢ်တၢ်ကျိၤလီၤ. ဒီးဒီပုၢ်ဒီဝဲၢ်လၢကနၣ်ဝဲဒၣ်ထံဂုၤကီၢ်ဂၤတၢ်ကစီၣ်မုာ်ဒီး အဝဲဒၣ်ထံဂုၤကီၢ်ဂၤတၢ်ကစီၣ်သန့ လၢဒီပုၢ်ဒီဝဲၢ်တနီၤနီၤပာ်ထီၣ်ဝဲဒၣ်အိၣ်ဝဲစ့ၢ်ကီးလီၤမ့ၢ်နီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤမ့ၢ်လီၤတိၢ်လီၤဆီဘၣ်ဃးလၢပကညီဖိအကျါမ့ၢ်ဂ့ၤ တၢ်လီၢ်ဟီၣ်ကဝီၤတနီၤနီၤဒ်န့ၣ် ပကစဲးပာ်ဖျါက့ၤန့ၣ် ဒီပုၢ်ဒီဝဲၢ်လၢခံ တပတီၢ်မ့ၢ်အိၣ်သးန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ.